လၢအဂ့ၤတမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဒဲးပြး, တဟါညါယအိၣ်ဒီးတၢ်ကစီၣ်ဖုၣ်ကိာ်တခါ, အဝဲဘၣ်ထွဲဘၣ်ဃးဝဲဒၣ်ဒီးလၢ filter တမူတကိးသ့ၣ်နီၤ ယဆိကမိၣ်သးပှၤပိာ်မုၣ်ပှၤပိာ်ခွါသ့ၣ်တဖၣ်န့ၣ် မ့ၢ်ဒိးလီၤတၢ်ဂီၤဝံၤလီၤန့ၣ်ဒီး ဘၣ်သးသူတၢ် filter လၢကမၤဂ့ၤမၤဝါထီၣ်ဝဲဒၣ်အမဲာ်သၣ်န့ၣ်, ဒ်သိးလၢမ့ၢ် post လီၤဝဲဒၣ်လၢ social media အပူၤလီၤဒီး ပှၤလၢအထံၣ်ဘၣ်ဝဲသ့ၣ်တဖၣ်ဒီးကဝါမး, ပှၤဒိၣ်တၢ်ဂ့ၤတၢ်ဒုးဒီး အ့ၣ်လဲၤမၤမတၤဒ်လဲၣ် နဟဲတဘျီညါ နဒိၣ်တၢ်ဂ့ၤထီၣ်ဖဲညါ အဝဲကဟဲက့ၤ, ပှၤလၢအဖိးလီၤတၢ်တဂၤန့ၣ် ကဟဲက့ၤစံးဆၢက့ၤဝဲဒၣ် filter ကၢ်ဒီး သးသူအ filter, တၢ်ကစီၣ်တခါဘၣ်ဃးလၢ filter တမူတကိးသ့ၣ် တၢ်ပိာ်မုၣ်တဂၤအံၤန့ၣ် အမံၤဝဲဒၣ်လၢ Gracia အိၣ်ဝဲဒၣ် 30 နီၤ, ပဝဲန့ၣ်ဒီး အနီၢ်န့ၣ်လဲၤတၢၢ်ဝဲဒၣ်ဆူပၢၤကီၢ်အိၣ်န့ၣ် ဖဲ 12 သီ တၢ်တလါညါအံၤမး ဖဲပူၤကွံာ်န့ၣ် လဲၤတၢၢ်ဝဲဒၣ်လၢ ပၢၤကီၢ်အိၣ်န့ၣ် တၢ်ကစီၣ်တခါကဲထီၣ်သးလၢ Mexico နီၤ, Gracia န့ၣ် လီၤမၢ်နၤဧၢ, အနီၢ်န့ၣ်ဒီး သူၣ်ကိၢ်သးဂီၤတၢ်လၢ Gracia အဂီၢ်န့ၣ် ဒီးလဲၤတၢၢ်ဝဲဒၣ်ဆူပၢၤကီၢ်အိၣ်န့ၣ် ဒီးလဲၤဟ့ၣ်လီၤဝဲဒၣ်ပၢၤကီၢ်လၢ poster လၢ Gracia အဂီၢ်န့ၣ်, ပှၤလဲၤဟ့ၣ်လီၤဝဲဒၣ် ဝံၤလီၤဒီး ဟံးန့ၢ်ဝဲဒၣ် Gracia အဂီၤတနီၤ post လီၤဝဲဒၣ်လၢ social media အပူၤ, ပှၤ ဃုလဲၤလူနၤ ပှၤဃုတဘၣ်ဘၣ်နၤ မ့ၢ်အလဲၤအိၣ်က့ၤဖဲလဲၣ်နၤ တၢ်ပိာ်မုၣ်တဂၤန့ၣ်, ကွၢ်လီၤတၢ်ဂီၤဒီး ကွၢ်တဂၤတလီၤဂာ် ကွၢ်တဂၤဂၤဒီးတလီၤဂာ်, ပှၤလၢအထံၣ်တၢ်ဂီၤသ့ၣ်တဖၣ်ဒီးကွၢ်လီၤဝဲဒၣ်ဒီး တဘၣ်ထံၣ်ဘၣ်နီတဂီၢ်လဲၣ် တၢ်ပိာ်မုၣ်တဂၤအံၤ, ဒီးပှၤလၢ အအိၣ်ဝဲဒၣ်ဖဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်မး ပှၤလဲၤသံဒိးသံကွၢ်အီၤန့ၣ်ဒီး တဲဝဲဒၣ် Gracia န့ၣ် သးထံၣ်အီၤတဘျီမး, သးထံၣ်လၢပှၤဝဲန့ၣ်န့ၣ် ပှၤအီၣ်ဟုၣ်န့ၢ်အီၤမး, ပှၤအီၣ်ဟုၣ်န့ၢ်အီၤ ဘၣ်သ့ၣ်သ့ၣ်န့ၣ် ပှၤကလဲၤကွဲအီၤလၢဝ့ၢ်အိၣ်ဝဲဒၣ်တဖျၢၣ် အမံၤဝဲဒၣ်လၢ အိၣ်ခီစိခိ အါအူလါနီၤ, အိၣ်ဝဲဒၣ်လၢ ကီၢ်မုၢ်နုာ် ကီၢ်မုၢ်ထီၣ်ကလံၤထံး လၢ Mexico တကပၤန့ၣ်, ဒီးပၢၤကီၢ်န့ၣ် သူၣ်ကိၢ်သးဂီၤတၢ်လၢ Gracia အဂီၢ်ဒိၣ်မး, ပျံၤဝဲဒၣ်လၢ Gracia န့ၣ်ဒီး မ့ၢ်ပှၤကလဲၤမၤသံအီၤဃီဧါ ကန့ၣ်မး, ပှၤအီၣ်ဟုၣ်န့ၢ်အီၤဘျီဒီး ပှၤကဃ့က့ၤ ပှၤကဃ့က့ၤမံၤလီၤ ပှၤကမၤသံဖုးဘၣ်အီၤယန့ၣ်, ပှၤပၢၤကီၢ်ဒုးသူၣ်ကိၢ်သးဂီၤတပှၢ်, ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ် จนถึงวันที่ 4 ပှဲၤထီၣ်လွံၢ်သီဘျီန့ၣ်ဒီး ပှၤထံၣ် Gracia လံ တမူတကိးသ့ၣ်ဧၢ, ပှၤထံၣ်အီၤန့ၣ် အိၣ်ဘူးဝဲဒၣ်ဒီးဝ့ၢ်အခိၣ်လီၤ လၢ Mexico န့ၣ် အိၣ်ဝဲဒၣ်လၢဝ့ၢ်ခိၣ်အခိၣ်ဃၢၤန့ၣ်လီၤ. ဒီးပှၤကးအီၤဒီး ကးလီၤ, နဟဲပၢၢ်ဟီလ့ၣ်ဟီ, အိၣ်ဆူၣ်အိၣ်ချ့ဧါ, Gracia ဒီးသးအိၣ်ဆူၣ်အိၣ်ချ့လီၤ, သးအိၣ်ဆူၣ်အိၣ်ချ့ထီဘိလီၤ. ဒီးပှၤဟးဃုနၤ မဲာ်ကဲၤနၢ်ကဲၤဂီၤဒီး နဟဲအိၣ်လၢအံၤ ပသ့ၣ်ညါတဲဝဲဒၣ်, နသုတလိၣ်ကိၢ်န့ၢ်တၢ်လၢယဂီၢ်ဘၣ်, ယၤန့ၣ် ယ okay လီၤ. နမ့ၢ် okay ဒီးဝံၤဝဲဒၣ်န့ၣ်, ပၢၤကီၢ်ဒီး ယိၤတဲဝဲဒၣ် โล่งอก မး, ကိၢ်ညါထီၣ်ဝဲတစဲးလၢနတဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ဟီဒုး ပၢၤကီၢ်န့ၣ်တဲဝဲဒၣ်ပှၤ လၢပဟးဃုအီၤ ပထံၣ်အီၤကဘှၢယၤန့ၣ် အခီဖျိလၢ အတၢ်ဂီၤ ဒီးအကစၢ်နီၢ်ကီၢ်န့ၣ် အတလီၤဂာ်လိာ်သးဘၣ် တမူတကိးသ့ၣ်, အတၢ်ဂီၤန့ၣ်ယါ ဝဲဒိၣ်တၢ်ဂ့ၤဝဲညါ လီၤဂာ်ဒ်သိးလၢဘၣ် နအ့ၣ်မုၢ်သ့, မ့မ့ၢ်လၢအကစၢ်နီၢ်ကီၢ်တဂၤန့ၣ် တလိၣ်တဲဘၣ် အမဲာ်သၣ်တဘ့ၣ်န့ၣ် လုာ်ယုၢ်, ဒ်သိးတၢ်ဂီၤလၢနသုထံၣ်ဘၣ်တဘ့ၣ်လီၤ တမူတကိးသ့ၣ် လုာ်ယုၢ်ဘၣ်တၢ်လီၤ. တၢ်နမၤယဲၢ်လီၤ တဂၤလဲၣ်ဃုနၤကဘၣ်, filter နသူအိၣ်သ့မး တမူတကိးသ့ၣ်, နသူအိၣ်မ့ၢ်တသ့ဘၣ်န့ၣ်ဒီး ပကတဲယၤလဲၣ်, အဝဲကကဲထီၣ်ဝဲဒၣ် တၢ်တဂ့ၤတၢ်တဝါဘၣ်လၢ ပှၤသူတၢ်တဂၤန့ၣ် အဖီခိၣ်မး, အဝဲန့ၣ်နီၢ်ကီၢ်လီၤ. Okay အဝဲန့ၣ် တၢ်ကစီၣ်ဖုၣ်ကိာ်တခါ လၢဘၣ်ဃးဒီး filter နီၤ, သူအီၤမ့ၢ်သ့မး တမူတကိးသ့ၣ်နီၤ, တၢ်ဘျုး.